ဟံၣ်တဖျၢၣ်အံၤန့ၣ် ကစၢ်အိၣ်တဂၤလီၤနီၤ. အဝဲအံၤန့ၣ် နကွၢ် လီၤပှဲၤလီၤပှီၤဒီဖျၢၣ်ညါ. အဝဲအံၤလၢကစၢ်ယွၤအဘျုးအဖှိၣ်န့ၣ် ပကဟဲတ့ထီၣ်ဘၣ်ဟံၣ်တဖျၢၣ်. နအိၣ်တဂၤလၢ်. ဒီးနတၢ်အံၤကကူလီၤမး ဟံၣ်ထူၣ်. မ့ၢ်မ့ၢ် နကွၢ်ဟံၣ်ကကူလီၤကလီပှီၤလီၤ. အကစၢ်မၤပှဲၤထံလဲၤလၢ နတၢ်အံၤ နအိၣ်ဖဲအံၤ နဖိဒိၣ်ကၢ်လံၤတအိၣ်နီတဂၤဘၣ်နီၤ. အိၣ်နီတဂၤဘၣ်နီၤ. အိၣ်နၤတဂၤကျိး. တိခိၣ်ကၢ်လၢနီၤ. ပနီၢ်မုၣ်နီၢ်ပှၢ်ဝဲအိၣ်တဂၤလီၤ မုၣ်နီၢ်ပှၢ်နီၤ. ဟံၣ်ဖိဒိၣ်ကၢ်လံၤတအိၣ်နီတဂၤဘၣ်. ဒီးနတၢ်အံၤကကူလီၤဒီးနဟံၣ်ဖျၢၣ်အံၤ. ဒီးမူခိၣ်မ့ၢ်စူၤ နကလဲၤအိၣ်ကလဲၣ်နတၢ်အံၤ. အိၣ်ဘၣ်ဝဲဒၣ်မူခိၣ်မ့ၢ်စူၤ, ဘၣ်အိၣ်ဝဲဒၣ် ဒီး နကွၢ်မူခိၣ်စူၤ နကွၢ်တၢ်ကျဲ ကၠီၣ်ကယၢ် ဝဲကစၢ်ယွၤအဘျုးအဖှိၣ်နီၤ လၢပကဟဲမၤစၢၤဘၣ်ကဒီး ဝဲဒၣ်ပဒီပုၢ်ဝဲၢ်မုၣ်တဂၤလၢဟံၣ် ဝဲ အဝဲအံၤနီၤ မုၣ်ကနီၤပှၢ်ဝဲနီၤ အိၣ်တဂၤလီၤအံၤ ပှၤတအိၣ်လၢအီၤနီတဂၤဘၣ်. နကွၢ်အဟံၣ်အ့ လီၤပှဲၤလီၤပှီၤဒီးမူခိၣ်မ့ၢ်စူၤဒုး ကအိၣ်ဘၣ်ဝဲဒ်လဲၣ် နကွၢ်ယဲ နကွၢ်တၢ်ကျဲကၠီၣ်ဒီတဖျၢၣ် နကွၢ်အံၤ မူခိၣ်စူၤ ကၠီၣ်ခဲလၢာ်အံၤတၢ်ကျဲ မူခိၣ်မ့ၢ်စူၤဒုးကၠီၣ် မ့ၢ်ဝဲတသ့အါဘၣ်နီၤအံၤ အဝဲန့ၣ် ဖးနၤညါနီၤ လၢအံၤကစၢ်မၤပှဲၤထံတိာ်ခိၣ်ဒီးကၢ်လၢာ်နီၤ အဝဲအံၤန့ၣ်အကစၢ်နီၤ အဝဲနတဲနအိၣ်တဂၤလီၤနီၤ ဖိဒိၣ်ကၢ်လံၤတအိၣ်နီတဂၤဘၣ်နီၤ အဝဲလၢပဃိလီၤဒီးလံ ဖျၢၣ် ပဟဲယူၤလၢသ့ၣ်မးနီၤ အံၤသ့ၣ် ပဟဲပှ့ၤလၢသ့ၣ် သ့ၣ် ပဃိလီၤဘျီဒီးပကတ့ထီၣ် ပဃိလီၤဘျီပကတ့ထီၣ်လၢလီၤ လၢသီ အဝဲမုၣ်ကနီၤပှၢ်နီၤ အိၣ်တဂၤလီၤ. အဝဲပလၢၢ်ဃာ်တၢၢ်နီၤ လၢ ပကသူၣ်ထီၣ်ကဒါက့ၤဟံၣ်အသီ လၢကစၢ်ယွၤအဘျုးအဖှိၣ် လၢပ အိၣ်ဒီးပဒီပုၢ်ဝဲၢ်မုၣ်တဂၤ လၢသူၣ်အိၣ်သးအိၣ်ဆီၣ်ထွဲမၤစၢၤ ပနီၢ်မုၣ်ကနီၤပှၢ်နီၤ လၢအဟံၣ်လီၤပှဲၤလီၤပှီၤဒီတဖျၢၣ်န့ၣ် ခဲအံၤန့ၣ် ပဃိလီၤက့ၤဝံၤလံ အိၣ်ဒီးက့ၤလၢပကသူၣ်ထီၣ်က့ၤလၢအသီမးနီၤ. အဃိန့ၣ် ပစံးဘျုးကစၢ်ယွၤလၢအိၣ်ဒီး ပှၤလၢအိၣ်ဒီးတၢ်ဆီၣ်ထွဲမၤစၢၤ လၢပှၤဘၣ်ကီဘၣ်ခဲဒံးမးနီၤ. ဒီးတၢ်ဆိၣ်ဂ့ၤဆိၣ်ဝါအါကလီၤဘၣ်လၢပသ့ၣ်လိၤဟံၣ်ဖိဃီဖိလၢကိးဂၤ မ့ၢ်ပတၢ်ကတိၤစံးဘျုးဒီးဆၢဆၢဝါဘၣ်က့ၤအဝဲသ့ၣ်နီၤ. မ့ၢ်ပတၢ်ကတိၤစံးဘျုးဒီးဆၢဂ့ၤဆၢဂ့ၤဆၢဝါဘၣ်က့ၤအဝဲသ့ၣ်ကိးဂၤလီၤ. ဖဲအံၤလၢတၢ်ဟးလီၢ်, ဖဲတၢ်ဟးလီၢ်သ့ၣ်မနုၤ ပကဘၣ်ပ့ၢ်ခဲလၢာ်လီၤ. ပဃိလီၤလၢာ်လံ အိၣ်ဒီးပကတ့ထီၣ်က့ၤအသီနီၤ. အဃိန့ၣ်တၢ်ဟးလီၢ် ကဲထီၣ်လီၤဒုး ဖဲသးဘိဟၢလဲၣ်, ကဲသ့ၣ်တၢ်လဲၣ် ဒါထီၣ်လံ, ကဲ, ပကုာ်နၤလီၤ. ဒ်အမုၢ်နီၢ်ပှၢ်ကဲထီၣ်လီၤဒ်အံၤ, လၢန့ၣ် အိၣ်တဂၤလီၤ ပှၤမုၣ်နီၢ်ပှၢ်, လဲၤဃီလဲၤဃီတခွဲး ပှၤသ့ယၤဒီး ပှၤလဲၤလဲၤနီၤ, ပှၤကညီဃုအခွါဒ်နဘၣ်ဂ့ၤယၤ, ညါတီထီၣ်လံ ဟီၣ်ခိၣ်ကလးဒုးဝံၤလၢာ်လံ, နကွၢ်ခိၣ်ဒုးထီၣ်လံန့ၣ်, ဝဲအံသးဖံးသမါ, လီၤ. မုာ်မးန့ၣ် ဟံၣ်ဖျၢၣ်, ဟံၣ်ဖျၢၣ်ပိာ်မုၣ်မး တၢ်လိၣ်အဒိၣ်ပူၤ, လၢန့ၣ်တလိၣ်အသိးဖိဖီန့ၣ်လီၤ တၢ်လၢပူၤ, မုာ်မးဟံၣ်ဖျၢၣ်, မုာ်, အိၣ်ကျဲကဲသုခးဝဲဟံၣ်သီ ဝံၤလီၤ, မုာ်မးဟံၣ်ဖိဖျၢၣ်အံၤနီၤ, မုာ်ပှၢ်ယၤဝဲဒၣ်. အဝဲအံၤလၢကစၢ်ယွၤဘျုးဖှိၣ်, ပတ့ထီၣ်ဘၣ်ကဒီးဟံၣ်သီတဖျၢၣ်ဝံၤလံ, ခဲဒုးနီၤ ပတဲမး, အဝဲအံၤလၢသ့ၣ်လၢသိးပယါသ့ၣ်မနုၤခဲလၢာ်, တ့ဝံၤလံ, တ့ဟီဒုးန့ၣ် ကဲဝဲတၢ်အီၣ်တပၤဒီး လီခီလီမတၤလီသ့ၣ်မနုၤ ဝံၤဒီးတဖျၢၣ်ပတဲမးနီၤဝဲဒၣ်, ဝံၤခဲလၢာ်ဒ်တိာ်ခိၣ်လီၢ်, ဝံၤလံ, မၤကစၢ်ကစၢ်ဝဲ မုၣ်ကနီၤဖးအိၣ်တဂၤလီၤ ဟံၣ်ဖျၢၣ်အံၤန့ၣ်, ဖိဒိၣ်ကၢ်လံၤရှ့ဝဲ, ကစၢ်တဂၤလီၤ, ကစၢ်သ့ဖိဒီးအံၤတၢ် တၢ်ကျးဘၣ်ခွဲးခဲလၢာ်လီၤနီၤပှၢ်နီၤ, အပၢ်ဒုးမၤကဆှီဝဲခဲလၢာ်ဝဲ, ကစၢ်တဂၤလီၤဝဲမုၣ်ကနီၤပှၢ်နီၤ, လၢကစၢ်ယွၤအဘျုးအဖှိၣ်အဃိန့ၣ် ပတ့ထီၣ်န့ၢ်အီၤဝံၤလံနီၤ, ပမၤန့ၢ်အီၤနၤ, ကစၢ်တဂၤလီၤ က့ၤဝဲလဲၤလၢ, အိၣ်မုာ်ဧါပှၢ်ဟံၣ်ဖျၢၣ်, အိၣ်မုာ်ဧါနီၤ, ပှၢ်ဂ့ၤဧါ, ပှၢ်ဂ့ၤ လဲၤပဲတြီသ့ၣ်မနုၤဆိ, အိၣ်ဟီၣ်ကလီၤ, စံးဘျုးကစၢ်ယွၤအဘျုးအဖှိၣ်, ပတ့ထီၣ်ဘၣ်မုၣ်ကနီၤပှၢ်ဟံၣ်ဝံၤလံ, ပှၢ်နီၤ ဝဲဒုးသိးပျါဒုးအိၣ်ဘၣ်ဘျုးန့ၣ်နီၤ ဝဲဒုးနီၤ, ဘျုး